ကဲ အိၣ်မုာ်ဆိးပၢၤ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ. ကဲဝဲတနံၤညါအံၤန့ၣ် ယဒိတၢ်ဂီၤမူဟီန့ၣ် တမ့ၢ်လၢ ပကတဲလဲၣ် ယကလဲၤဃုခးအီၣ်တၢ်လၢၤဘၣ်မ့ၢ်နီၤ. ကဲအဃိန့ၣ် ကဲဝဲတနံၤညါဒီး ပဟဲဒီး ယကဟ့ၣ်နဲၣ်ပၠးသုလံာ်တဘ့ၣ်မ့ၢ်နီၤ. ကဲအဃိန့ၣ်ဒီး ကဲဝဲလံာ်တဘ့ၣ်အံၤဟီဒ်န့ၣ် ကဲဝဲဒၣ်န့ၣ်နီၤ လၢပှၤကသူၣ်ထီၣ်ဝဲဒၣ်သရိာ်အဂီၢ်နီၤ. နအံၤတချုးလၢယတဲဟီဒ်ဟီဒ် ယကနုာ်ပၠးသုနီၤလဲၣ်. ကဲအဃိန့ၣ်န့ၣ် ကဲဝဲဒၣ်နီၤ ဘၣ်ဃးလၢတၢ်သူၣ်ထီၣ်သရိာ်မ့ၢ်နီၤ. ယက့ၤမၤကလၢယသဝီန့ၣ် သရၣ်သရၣ်မုၣ် ဒီမိၢ်ဝၤခံဂၤမ့ၢ်နီၤ အဝဲကွၢ်ထွဲတၢ်အိၣ်ဖှိၣ်အဒ့ဖဲန့ၣ်မ့ၢ်နီၤ. အဝဲဒုးဟ့ၣ်လီၤယၤလံာ်ဖီတဲာ်တဘ့ၣ်လၢ ယကဟး ပကတဲယၤလဲၣ် ဟးဃုစၢၤတၢ်မၤစၢၤနီၤ လၢတၢ်သူၣ်ထီၣ်သရိာ်အဂီၢ်မ့ၢ်နီၤ တၢ်လဲၤဘူၣ်လဲၤစ့ၤလၢသူၣ်ထီၣ်သရိာ်အဂီၢ်အဃိန့ၣ် အဝဲန့ၣ်ဟ့ၣ်လီၤယၤ ဘၣ်ဒီး ပဟးကးသမူသကိးပုၢ်ဖိဝဲၢ်ဖိမ့ၢ်နီၤ. အဃိန့ၣ်ဒီး ပှၤလၢမ့ၢ်သူၣ်အိၣ်သးအိၣ် မ့ၢ် သူၣ်မ့ၢ်အ့ၣ်တဲာ်သးမ့ၢ်အ့ၣ်တဲာ်လၢ တၢ်ဖံးသကိးမၤသကိးတခါအံၤအပူၤဟီဒီး နဟဲဆဲးကျိးယၤသ့မ့ၢ်နီၤ. ကဲအဃိန့ၣ် ယကပာ်လီၤန့ၢ်သု ဖဲန့ၣ်ယ phone နီၣ်ဂံၢ် မ့မ့ၢ်ဖဲအံၤဟီဒ်န့ၣ် ယ Facebook နီၤ. အဃိန့ၣ် သုဟဲဆဲးကျိးယၤသ့လီၤမ့ၢ်နီၤ. ဘၣ်ဒီး သုမ့ၢ်သးအိၣ်ဟ့ၣ်အီၤဒီး ယကက့ၤဟ့ၣ်သုဒီး ယကက့ၤဟ့ၣ်က့ၤန့ၢ်သုဒီး ယကဒိဃာ်တၢ်ဂီၤမူဒီး ယကကွဲးလီၤန့ၢ်သုမံၤသုသၣ်ဖဲတၢ်ခဲမ့ၢ်နီၤ. ကဲအဃိန့ၣ်န့ၣ် မ့ၢ်ပကဖးအီၤဒီး လၢဝါခိၣ်ဒၢတၢ်အိၣ်ဖှိၣ်အဒ့နီၤ သလ့ၤဂီၤဒၢ တၢ်သူၣ်ထီၣ်တၢ်ဘါယွၤသရိာ်နီၤ တၢ်ဘါယွၤသရိာ် တၢ်သူၣ်ထီၣ်တၢ်ဘါယွၤသရိာ်န့ၣ် ကဲအဃိန့ၣ် ပကဖးလၢနီၤ လၢဝါခိၣ်ဒၢတၢ်အိၣ်ဖှိၣ်အဒ့ သလ့ၤဂီၤဒၢ တၢ်သူၣ်ထီၣ်တၢ်ဘါယွၤသရိာ်လံာ်ဖီတဲာ်နီၤ. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်တဖၣ်န့ၣ်လီၤ. 1 ကရံၣ်သူး ခိၣ် 3 ဆၢဖိ 9 တဲဝဲဒၣ်နီၤ. မ့မ့ၢ်လံာ်နီၣ်ဂံၢ်နီၤ အခါန့ၣ် မုၢ်နံၤမုၢ်သီ မံၤ တၢ်အိၣ်ဖှိၣ် စ့နီၣ်ဂံၢ် ပှၤတူၢ်လိာ်စ့ မ်ကစၢ်ယွၤဆိၣ်ဂ့ၤသုထီဘိတက့ၢ်. အဃိန့ၣ်ဒ် ပကကွဲးဃာ်လံာ်ခိၣ်ဆၢၣ်လၢတဘ့ၣ် ဘၣ်လၢတဘ့ၣ်ဟီဒ်န့ၣ် ပကဖီတဲာ်ဘၣ်န့ၣ် ပကဒိဆၢန့ၢ်သုတၢ်ဂီၤယၤန့ၣ်မ့ၢ်နီၤ. ကဲအဃိန့ၣ်ဒ် ကဲဒီပုၢ်ဒီဝဲၢ်လၢမ့ၢ်သူၣ်ဆူၣ်သးဂဲၤ မ့ၢ်သူၣ်အိၣ်သးအိၣ်နီၤ မ့ၢ်အဲၣ်ဒိးမၤစၢၤဝဲဒၣ် အယဲ တၢ်မၢလီၢ်တတီၤအံၤဟီဒ်ဒီး လၢတၢ်ကသူၣ်ထီၣ်ဝဲဒၣ်သရိာ်တတီၤအံၤဟီဒ်ဒီး သုဟဲဆဲးကျိးယၤသ့နီၤ. အဃိန့ၣ် ခါဆူညါဒီး သုမ့ၢ်ဟဲက့ၤဟးအိၣ်သကိးဘၣ်ယၤဒီး သုလဲၤထီၣ်ဘူၣ်ထူဘါယွၤလၢသရိာ်တဖျၢၣ်န့ၣ် အပူၤသ့စ့ၢ်ကီးလီၤမ့ၢ်နီၤ. အိၣ်ဘူးလိာ်သးဒီးယသဝီလီၤနီၤ ဘူးဘူးဖိလီၤ. ကဲဝဲတၢ်ကသူၣ်ထီၣ်သရိာ်ဟီန့ၣ် ပတၢ်ကသူၣ်ထီၣ်ဝဲဒၣ်တနံၣ်ညါအံၤမ့ၢ်နီၤ တနံၣ်ညါအံၤအဃိန့ၣ် ဖဲအလါဖဲ 10 25 သီ 26 သီဖဲန့ၣ်ဟီဒ် ယကက့ၤလီၤမ့ၢ်နီၤ. ဒီပုၢ်ဒီဝဲၢ်လၢမ့ၢ်သးအိၣ်ကျါဒီး ကဲတဲပၠးဘၣ်က့ၤသုယၤန့ၣ်မ့ၢ်နီၤ. ကဲဝဲ တၢ်ကသူၣ်ထီၣ်န့ၣ် ကသူၣ်ထီၣ်ဝဲတၢ်တနံၣ်ညါအံၤနီၤ တၢ်တနံၣ်ညါအံၤ ဖဲယက့ၤမၤကန့ၣ် အဝဲသ့ၣ်န့ၣ် ကူးလီၤသ့ၣ်ကူးလီၤဝါလံမ့ၢ်နီၤ ကူးလီၤသ့ၣ်ကူးလီၤဝါလံ. မ့ၢ်ဝံၤဘျီဒ်ဒီး ဖဲတၢ်တလါညါအံၤ 26 သီဖဲန့ၣ်ဟီဒ် ယကက့ၤလီၤဂ့ၤမ့ၢ်. ကဲအဃိန့ၣ် ဒ်လီၤမ့ၢ်နီၤ ဒီပုၢ်ဒီဝဲၢ်လၢမ့ၢ်အဲၣ်ဒိးဆဲး မ့ၢ်အဲၣ်ဒိးမၤစၢၤကျါဒီး ဟဲဆဲးကျိးယၤသ့မ့ၢ်နီၤ. ကဲအဃိန့ၣ်ဒ်ဒီး တၢ်ဘျုးကိးဒံကိးနီၢ်ဒဲးနီၤ လၢသုနုာ်လီၤကွၢ်ဝဲတၢ်ဂီၤမူဝဲမ့ၢ်နီၤ ကထံၣ်လီၤက့ၤသးတၢ်ဂီၤမူဆူမဲာ်ညါတယုၢ်မ့ၢ်နီၤ. Bye bye.